ဆၢကတီၢ်မုၢ်မဆါတနံၤညါအံၤ ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အါဒံအါဂၤ ကတိၤအါလိာ်အသးတၢ်ဂ့ၢ်တခါဘၣ်ထွဲဒီး တၢ်ဆဲးလိထဲးထူအဂ့ၢ်အကျိၤန့ၣ်လီၤ. တနီၤစံးဝဲ, တၢ်ဆဲးလိထဲးထူအံၤဂ့ၤ, ဒီးအဂၤတနီၤစံးဝဲ, တၢ်ဆဲးလိထဲးထူအံၤတဂ့ၤဘၣ်န့ၣ်လီၤ. သုအိၣ်ဆူၣ်အိၣ်ချ့လီၤ တမ့ၢ်ယၤဒီပုၢ်ဝဲၢ်, တနံၤညါအံၤ ယစံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ယၤတၢ်ခွဲးတၢ်ယာ်လၢယကနီၤလီၤအကလုၢ်ကထါတၢ်မ့ၢ်တၢ်တီဆူသုအိၣ်အဃိ, ယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီးသုဝဲဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲး လၢသုဟံးန့ၢ်တၢ်ဆၢကတီၢ်လၢသုကွၢ်, ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံဝဲအံၤအဃိ, မ်ယွၤဆိၣ်ဂ့ၤသု, ဒီးသုပှၤဟံၣ်ဖိဃီဖိ, ဒီးမ်သုမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤ ဒီးဘါထုကဖၣ်လၢသုဂီၢ်န့ၣ်လီၤ. တနံၤညါအံၤ ပကမၤလိ, ဒီးဟ့ၣ်ဂံၢ်ဟ့ၣ်ဘါလီၤပသးလၢကစၢ်ယွၤအကလုၢ်ကထါလၢအရ့ဒိၣ်တတီၤ, ဘၣ်ထွဲဒီးတၢ်ဆဲးလိထဲးထူအဂ့ၢ်အကျိၤန့ၣ်လီၤ. ဒီးဒ်သိးဒီးပသုတနၢ်ပၢၢ်ကမၣ်တၢ်သိၣ်လိအဝဲအံၤတဂ့ၤအဂီၢ်န့ၣ်, မ်ပကဟံးန့ၢ်တၢ်ဆၢကတီၢ်, ဒီးကွၢ်, ဒီးဒိကနၣ်သကိးအီၤတုၤလၢအကတၢၢ်န့ၣ်တက့ၢ်. ယနာ်သပှၢ်ကတၢၢ်လၢ ပမ့ၢ်ဟံးန့ၢ်တၢ်ဆၢကတီၢ်, ဒီးကွၢ်, ဒီးဒိကနၣ်အီၤလီၤတံၢ်လီၤဆဲးတုၤလၢအကတၢၢ်န့ၣ်, တၢ်လၢပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အံၤ ဆဲးအလိၤဂ့ၤ, မ့တမ့ၢ်ဆဲးအလိၤတဂ့ၤဘၣ်လဲၣ်န့ၣ် ပကစံၣ်ညီၣ်ဆၢတဲာ်အီၤလၢပနီၢ်ကစၢ်သ့ဝဲဒၣ်န့ၣ်လီၤ. ဒီးဒ်သိးဒီးပကနၢ်ပၢၢ်လီၤတံၢ်တၢ်ဂ့ၢ်ဘၣ်ထွဲဒီး တၢ်ဆဲးလိဝဲအံၤအဂ့ၢ်အကျိၤကသ့အဂီၢ်န့ၣ်, ယနီၤဖးလီၤတၢ်ဂ့ၢ်သၢထံၣ်န့ၣ်လီၤ. အခီၣ်ထံးတထံၣ်မ့ၢ်ဝဲဒၣ်တၢ်ဘှါရှဲတၢ်ဂ့ၢ်ကီလၢအမ့ၢ်ဝဲဒၣ် တၢ်ဆဲးလိအံၤတဂ့ၤဘၣ်. ဒီးခံထံၣ်တထံၣ်န့ၣ်မ့ၢ်ဝဲဒၣ် တၢ်ဆဲးလိအဝဲအံၤဂ့ၤလီၤ. ဒီးသၢထံၣ်တထံၣ်န့ၣ် မ့ၢ်ဝဲဒၣ်တၢ်စံးဆၢန့ၣ်လီၤ. တၢတထံၣ်, တၢ်ဆဲးလိထဲးထူအံၤတဂ့ၤဘၣ်. တၢ်ကတိၤဖုၣ်ကိာ်ဖဲအံၤစံးဝဲဒၣ်, ပှၤအိၣ်ဝဲတနီၤလၢအတဘၣ်သးတၢ်ဆဲးလိဘၣ်, ဒီးထီဒါဝဲဒၣ်တဲာ်တဲာ်န့ၣ်လီၤ. ဒီးဆိကမိၣ်ဝဲဒၣ်လၢတၢ်ဆဲးလိန့ၣ် မ့ၢ်တၢ်ဒဲးဘး, ဒီးမ့ၢ်တၢ်လၢအတဘၣ်ယွၤအသးန့ၣ်လီၤ. ဒီးမ့ၢ်လီၤ, ဟီၣ်ခိၣ်ချၢအံၤန့ၣ် ပှၤအိၣ်ဝဲဒၣ်တနီၤလၢ အတကဲဝဲဒၣ်တၢ်ဆဲးလိထဲးထူဘၣ်န့ၣ်လီၤ. လၢတၢ်န့ၣ်အဃိ နာ်ဒီးဆိကမိၣ်ဝဲဒၣ်လၢ တၢ်ဆဲးလိအံၤ မ့ၢ်တၢ်ဒဲးဘး, ဒီးမ့ၢ်တၢ်တခါလၢအတဘၣ်ယွၤအသးဘၣ်န့ၣ်လီၤ. ဒီးဖဲနမ့ၢ်လဲၤသံကွၢ်ဝဲဒၣ်ပှၤဒ်အံၤအသိးသ့ၣ်တဖၣ်န့ၣ်, အဝဲကတဲနၤလၢ နမ့ၢ်တနာ်ယၤ, ကွၢ်, ယကဒုးနဲၣ်နၤလံာ်စီဆှံဖဲအံၤန့ၣ်လီၤ. လံာ်စီဆှံ သၢမိၤၡ့အဆၢဒိၣ် 19 အဆၢဖိ 28, သုတဂဲာ်သုညၣ်လၢပှၤသံအဃိတဂ့ၤ, ဒီးသုတဆဲးတၢ်ပနီၣ်လၢသုလိၤတဂ့ၤ. ယဲဒၣ်အံၤ ယမ့ၢ်ယွၤလီၤ. အဝဲအံၤမ့ၢ်ဝဲဒၣ်လံာ်စီဆှံတဆၢလၢ အတဲဖျါထီၣ်ဝဲဒၣ် တၢ်ဆဲးလိအဂ့ၢ်အကျိၤန့ၣ်လီၤ. လံာ်သၢမိၤၡ့အဆၢဒိၣ် 19 အဆၢဖိ 28 ပာ်ဖျါထီၣ်ဝဲဒၣ်လၢ သုတဂဲာ်သုညၣ်လၢပှၤသံအဃိတဂ့ၤ, ဒီးသုတဆဲးတၢ်ပနီၣ်လၢသုလိၤတဂ့ၤန့ၣ်လီၤ. လၢတၢ်န့ၣ်အဃိ ပှၤလၢအတကဲဝဲဒၣ်ထဲးထူတၢ်ဆဲးလိသ့ၣ်တဖၣ်န့ၣ် နမ့ၢ်လဲၤသံကွၢ်အီၤန့ၣ် အဝဲကဒုးနဲၣ်နၤလံာ်စီဆှံအဝဲအံၤန့ၣ်လီၤ. အဝဲကတဲနၤကွၢ်, ဖဲအံၤလံာ်စီဆှံတဲဝဲဒၣ်လၢ သုတဂဲာ်သုညၣ်လၢပှၤသံအဃိတဂ့ၤ, သုတဆဲးတၢ်ပနီၣ်လၢသုလိၤတဂ့ၤန့ၣ်လီၤ. လၢတၢ်န့ၣ်အဃိ အဝဲသ့ၣ်ကတဲနၤလၢ တၢ်လၢတၢ်ဆဲးလိထဲးထူန့ၣ်တဂ့ၤဘၣ်. ဘၣ်မနုၤအဃိလဲၣ်န့ၣ် လံာ်စီဆှံကွဲးဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. လၢတၢ်န့ၣ်အဃိ အဝဲသ့ၣ်ကတဲနၤလၢ နထံဧါ, ဖဲအံၤန့ၣ် လံာ်စီဆှံတဲဝဲဒၣ်လၢ ထဲးထူန့ၣ်တဂ့ၤဘၣ်, တၢ်ဆဲးလိန့ၣ် ကစၢ်ယွၤတအဲၣ်ဝဲဒၣ်ဘၣ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, လၢဟီၣ်ခိၣ်အံၤ ပှၤလၢအတကဲတၢ်ဆဲးလိထဲးထူအိၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ မ့ၢ်ဘၣ်ထွဲဒီးထဲးထူတၢ်ဆဲးလိန့ၣ် အဝဲသ့ၣ်တကဲဝဲဒၣ်ဘၣ်, ဒီးအဝဲသ့ၣ်ထီဒါဝဲဒၣ်, ဒီးအဝဲသ့ၣ်နာ်ဝဲဒၣ်လၢ တၢ်ဆဲးလိထဲးထူန့ၣ် မ့ၢ်တၢ်လၢကစၢ်ယွၤတဘၣ်အသးဘၣ်န့ၣ်လီၤ. တၢ်ကတိၤဖုၣ်ကိာ်ဖဲအံၤစံးဝဲဒၣ်, လံာ်စီဆှံအလီၢ်လံၤအပူၤ တၢ်သိၣ်တၢ်သီအိၣ်ဝဲအထံၣ် 600 အဘျဲၣ် မ့ၢ်ပလူၤပိာ်မၤထွဲကန့ၢ်ခဲလၢာ်စ့ၢ်ကီးဧါ. ဒီးအဝဲအံၤမ့ၢ်တၢ်မ့ၢ်တၢ်တီန့ၣ်လီၤ. လၢလံာ်စီဆှံအလီၢ်လံၤအပူၤန့ၣ် တၢ်သိၣ်တၢ်သီအိၣ်ဝဲဒၣ်အထံၣ် 600 အဘျဲၣ်န့ၣ်လီၤ. ဒီးတၢ်ဆဲးထဲးထူအံၤန့ၣ် လၢအကျါမ့ၢ်စ့ၢ်ကီးတၢ်သိၣ်တၢ်သီတထံၣ်န့ၣ်လီၤ. ဒီးတၢ်သိၣ်တၢ်သီအထံၣ် 600 အဘျဲၣ်အဝဲအံၤန့ၣ် မ့ၢ်ပဝဲဒၣ်ပလူၤပိာ်မၤထွဲအီၤခဲလၢာ်ဘၣ်ကန့ၢ်စ့ၢ်ကီးဧါန့ၣ်လီၤ. ပကကွၢ်တၢ်သိၣ်တၢ်သီအကျါတထံၣ်ဖဲအံၤစံးဝဲဒၣ် လံာ်စီဆှံ 3 မိၤၡ့အဆၢဒိၣ် 19 အဆၢဖိ 27, သုတမၤကဝီၤသုခိၣ်အနၢၣ်တဖၣ်တဂ့ၤ, ဒီးသုတမၤဟးဂီၤသုခးဆူၣ်အနၢၣ်တဖၣ်တဂ့ၤ. ဒီးလံာ် 3 မိၤၡ့အဆၢဒိၣ် 19 အဆၢဖိ 27 ပာ်ဖျါထီၣ်ဝဲဒၣ်လၢ သုတလူၤကဝီၤသုခိၣ်တဂ့ၤ, ဒီးသုတတံာ်ဝဲဒၣ်သုခးဆူၣ်တဂ့ၤ. မ့ၢ်တၢ်သိၣ်တၢ်သီအဝဲအံၤ ပမၤထွဲဘၣ်ကန့ၢ်စ့ၢ်ကီးဧါ. ဘၣ်မနုၤအဃိလဲၣ်န့ၣ် ပဝဲဒၣ်ပှၤလၢအအိၣ်မူသးဝးလၢဟီၣ်ခိၣ်ချၢတဘ့ၣ်ညါအံၤအဖီခိၣ်ကိးဒံကနီၢ်ဒဲး လီၤဆီဒၣ်တၢ်ပိာ်ခွါန့ၣ် ပတံာ်ဝဲဒၣ်ပခိၣ်ကိးဂၤဒဲးန့ၣ်လီၤ. ဒီးအါတက့ၢ်ပလူၤဝဲဒၣ်ပခးဆူၣ်န့ၣ်လီၤ. ပှၤလၢအခးဆူၣ်အိၣ်သ့ၣ်တဖၣ် လၢတၢ်န့ၣ်အဃိ တၢ်သိၣ်တၢ်သီအထံၣ် 600 အဝဲအံၤန့ၣ် မ့ၢ်ပလူၤပိာ်ထွဲမၤထွဲအီၤကန့ၢ်စ့ၢ်ကီးဧါ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကနီၢ်ဒဲးသ့ၣ်ဧၢ, တၢ်သိၣ်တၢ်သီထဲတထံၣ်လၢအတဲဝဲဒၣ် လူၤကဝီၤသုခိၣ်တဂ့ၤ, ဒီးတံာ်သုခးဆူၣ်တဂ့ၤန့ၣ် မ့ၢ်ပလူၤပိာ်မၤထွဲအီၤဘၣ်ကန့ၢ်စ့ၢ်ကီးဧါန့ၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်သိၣ်တၢ်သီတထံၣ်လၢအအိၣ်ဖျါစ့ၢ်ကီးလၢ လံာ်စီဆှံအလီၢ်လံၤအပူၤန့ၣ်လီၤ. ခံထံၣ်တထံၣ်, တၢ်ဆဲးလိၤထဲးထူန့ၣ်ဂ့ၤလီၤ. တၢ်ကတိၤဖုၣ်ကိာ်ဖဲအံၤစံးဝဲဒၣ်, ပှၤအိၣ်ဝဲတနီၤလၢအဘၣ်သးတၢ်ဆဲးလိၤအဃိ ဆီၣ်ထွဲဝဲဒၣ်န့ၣ်လီၤ. ဒီးဆိကမိၣ်ဝဲလၢတၢ်ဆဲးလိၤန့ၣ် တမ့ၢ်တၢ်ဒဲးဘးဒီးမ့ၢ်တၢ်လၢအဘၣ်ယွၤအသးလီၤ. မ့ၢ်လီၤ, ပှၤအိၣ်ဝဲဒၣ်တနီၤလၢအထံၣ်ဝဲဒၣ်လၢတၢ်ဆဲးလိၤထဲးထူအံၤန့ၣ် မ့ၢ်တၢ်လၢအဂ့ၤဝဲဒၣ်န့ၣ်လီၤ. ဒီးမ့ၢ်တၢ်လၢအဘၣ်ယွၤအသးန့ၣ်လီၤ. ဒီးနမ့ၢ်သံကွၢ်အီၤန့ၣ် အဝဲကဒုးနဲၣ်နၤလၢလံာ်စီဆှံအပူၤဒ်အံၤန့ၣ်လီၤ. လံာ်စီဆှံ ရိမ့ၤအဆၢဒိၣ် 8 အဆၢဖိ 1 တုၤလၢ 2, မၤသးဒ်န့ၣ်ဒီးခဲကနံၣ်အံၤ ပှၤလၢယ့ၣ်ၡူးခရံာ်အပူၤတဖၣ်န့ၣ် တၢ်စံၣ်ညီၣ်ဃာ်တအိၣ်ဘၣ်ဒီးအီၤဘၣ်. အဂ့ၢ်ဒ်အံၤ, သးအတၢ်သိၣ်တၢ်သီဘၣ်ဃးဒီးတၢ်မူလၢယ့ၣ်ၡူးခရံာ်အပူၤန့ၣ် မၤထူၣ်ဖျဲးယၤလၢတၢ်သိၣ်တၢ်သီဘၣ်ဃးဒီးတၢ်ဒဲးဘးဒီးတၢ်သံန့ၣ်လီၤ. ဒီးပှၤဒ်အံၤအသိးသ့ၣ်တဖၣ်န့ၣ် အဝဲကဒုးနဲၣ်နၤလၢလံာ်စီဆှံလၢအဖျါဖဲရိမ့ၤအဆၢဒိၣ် 8 အဆၢဖိ 1 တုၤလၢ 2 န့ၣ်လီၤ. အဝဲကတဲနၤဒ်အံၤ, ပဝဲဒၣ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်မၤထူၣ်ဖျဲးတ့ၢ်လံပှၤ, ကစၢ်ယ့ၣ်ၡူးခရံာ်ထီၣ်လၢပဂီၢ်ဒီးသံလၢထူၣ်စုညါအလိၤ, ဒီးကယဲၢ်အတၢ်ဖံးတၢ်မၤခဲလၢာ်န့ၣ် မၤသဘျ့ထီၣ်ကွံာ်ပှၤ, လၢတၢ်န့ၣ်အဃိ ပမ့ၢ်အဲၣ်ဒိးဆဲးပလိာ်စ့ၢ်ကီး ပဆဲးသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိ အဝဲသ့ၣ်ကတဲနၤလၢ တၢ်လၢတၢ်ဆဲးလိၤန့ၣ် မ့ၢ်တၢ်လၢအဂ့ၤလီၤ. တၢ်လၢတၢ်ဆဲးလိၤန့ၣ် ကစၢ်ယွၤတထီဒါဝဲဒၣ်ဘၣ်န့ၣ်လီၤ. တၢ်လၢတၢ်ဆဲးလိၤန့ၣ် တမ့ၢ်တၢ်တခါလၢအမၤကမၣ်ဝဲဒၣ် လံာ်စီဆှံအတၢ်သိၣ်တၢ်သီဘၣ်န့ၣ်လီၤ. တၢ်ကတိၤဖုၣ်ကိာ်ဖဲအံၤစံးဝဲဒၣ်, မ့ၢ်ပအဲၣ်ဒိးဆဲးပလိာ်အံၤန့ၣ် မ့ၢ်တၢ်တခါလၢအဟ့ၣ်လၤကပီၤကစၢ်ယွၤစ့ၢ်ကီးဧါ. ဒီးမ့ၢ်န့ၣ်လီၤ. ပဝဲဒၣ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် လၢအအဲၣ်ဒိးဆဲးအလိၤ, လၢအအဲၣ်ဒိးဆဲးထဲးထူသ့ၣ်တဖၣ်န့ၣ် မ့ၢ်ပသံကွၢ်လီၤက့ၤပနီၢ်ကစၢ်အသးစ့ၢ်ကီးဧါ. မ့ၢ်ယဆဲးယလိၤအဝဲအံၤန့ၣ် မ့ၢ်လၢကစၢ်ယွၤအလၤကပီၤအဂီၢ်စ့ၢ်ကီးဧါ. မ့ၢ်ယအဲၣ်ဒိးဆဲးယလိၤအဝဲအံၤန့ၣ် မ့ၢ်တၢ်တခါလၢအမၤဘူးထီၣ်ယၤဒီးကစၢ်ယွၤစ့ၢ်ကီးဧါန့ၣ် အလီၢ်အိၣ်လၢပကဘၣ်သံကွၢ် ဒီးသမံသမိးလီၤက့ၤပနီၢ်ကစၢ်အသးန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပဝဲဒၣ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ပကဘၣ်အဲၣ်ဝဲဒၣ်ကစၢ်ယွၤန့ၣ်လီၤ. ပကဘၣ်ဒိကနၣ်ဝဲဒၣ် ကစၢ်ယ့ၣ်ၡူးခရံာ်အကလုၢ်ကထါ ဒီးတၢ်မ့ၢ်တၢ်တီ လၢအအိၣ်ကွဲးအသးလၢလံာ်စီဆှံအပူၤသ့ၣ်တဖၣ်န့ၣ်လီၤ. လံာ်စီဆှံ 1 ကရံၣ်သူး အဆၢဒိၣ် 10 အဆၢဖိ 31, မၤသးဒ်န့ၣ်ဒီးသုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤလၤကပီၤအဂီၢ်တက့ၢ်. လံာ် 1 ကရံၣ်သူးဖဲအံၤတဲဝဲဒၣ်လၢ ပဝဲဒၣ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ကယဲၢ်တၢ်လၢပမၤအီၤတမံၤလၢ်လၢ်န့ၣ် ပကဘၣ်မၤအီၤလၢယွၤလၤကပီၤအဂီၢ်န့ၣ်လီၤ. တၢ်လၢပအီၣ်အီမ့ၢ်ဂ့ၤ, ပကဘၣ်အီၣ်လၢယွၤလၤကပီၤအဂီၢ်န့ၣ်လီၤ. လၢတၢ်န့ၣ်အဃိ ပမ့ၢ်အဲၣ်ဒိးဆဲးဝဲဒၣ်ထဲးထူ, ပမ့ၢ်အဲၣ်ဒိးဆဲးပလိၤန့ၣ် ကဘၣ်မ့ၢ်တၢ်လၢယွၤလၤကပီၤအဂီၢ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်လၢအအဲၣ်ဒိးဆဲး tattoo လၢအအဲၣ်ဒိးဆဲးအလိၤသ့ၣ်တဖၣ်န့ၣ် မ်ပသံကွၢ်သမံသမိးလီၤက့ၤပနီၢ်ကစၢ်အသးတက့ၢ်. မ့ၢ်ယအဲၣ်ဒိးဆဲးယလိၤ tattoo အဝဲအံၤန့ၣ် မ့ၢ်တၢ်တခါလၢအဟ့ၣ်လၤဟ့ၣ်ကပီၤကစၢ်ယွၤစ့ၢ်ကီးဧါ. မ့ၢ်တၢ်တခါလၢအကဲထီၣ်ဝဲဒၣ် တၢ်လၤကပီၤလၢကစၢ်ယွၤအဂီၢ်ဧါန့ၣ် အလီၢ်အိၣ်လၢပကဘၣ်သံကွၢ်လီၤက့ၤပနီၢ်ကစၢ်အသး တချုးလၢပဆဲးပလိၤ တချုးလၢပဆဲး tattoo ဒံးဘၣ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ဒ်ယတဲတ့ၢ်အသိးန့ၣ်လီၤ. တၢ်လၢဟီၣ်ခိၣ်ချၢန့ၣ် လၢတၢ်ကိးမံၤဒဲးအဖီခိၣ်န့ၣ် ပှၤအိၣ်ဝဲဒၣ်ခံဖုန့ၣ်လီၤ. လၢတၢ်န့ၣ်အဃိ လၢတၢ်ဆဲးလိၤဆဲး tattoo အဝဲအံၤန့ၣ် ပှၤကအိၣ်ဝဲဒၣ်ခံဖုန့ၣ်လီၤ. အဝဲတဖုကတဲဝဲဒၣ်လၢ တၢ်ဆဲး tattoo န့ၣ် မ့ၢ်တၢ်လၢအကမၣ်, ဒီးမ့ၢ်တၢ်လၢအတဘၣ်ယွၤအသးန့ၣ်လီၤ. ဒီးအဝဲတဖုန့ၣ်ကတဲဝဲဒၣ် တၢ်လၢ tattoo န့ၣ် မ့ၢ်တၢ်လၢအဂ့ၤ, ဒီးမ့ၢ်တၢ်လၢအဘၣ်ယွၤအသးန့ၣ်လီၤ. ဒီးခဲအံၤ ပကလဲၤဆူအမဲာ်ညါအသီတထံၣ်, ဒီးမ့ၢ်ဝဲဒၣ်တၢ်စံးဆၢလၢ တၢ်လၢတၢ်ဆဲး tattoo န့ၣ် ဂ့ၤဧါ, မ့တမ့ၢ်တၢ်လၢတၢ်ဆဲး tattoo န့ၣ် မ့ၢ်တၢ်လၢအတဂ့ၤဘၣ်လဲၣ်န့ၣ်လီၤ. ဒီးလၢတၢ်ဂ့ၤဝဲအံၤအဖီခိၣ်န့ၣ် တၢ်စံးဆၢကအိၣ်ဝဲဒၣ်ခံထံၣ်န့ၣ်လီၤ. တၢ်စံးဆၢတၢတထံၣ် တၢ်ကတိၤဖုၣ်ကိာ်ဖဲအံၤစံးဝဲဒၣ်, နမ့ၢ်ဆဲးနလိၤအိၣ်ဒီးတၢ်ပာ်အသးလၢအကမၣ်န့ၣ် တၢ်ဆဲးလိၤန့ၣ် ကမၣ်လၢနဂီၢ်န့ၣ်လီၤ. ဒီးမ့ၢ်တၢ်မ့ၢ်တၢ်တီန့ၣ်လီၤ. နမ့ၢ်ဆဲးနလိၤလၢအအိၣ်ဒီးတၢ်ပာ်အသးလၢအကမၣ်န့ၣ် မ့ၢ်တၢ်ဆဲးလိၤအဝဲအံၤန့ၣ် လၢနဂီၢ်မ့ၢ်တၢ်လၢအကမၣ်န့ၣ်လီၤ. နမ့ၢ်အိၣ်ဒီးတၢ်ပာ်သူၣ်ပာ်သးလၢအကမၣ်န့ၣ် တၢ်ဆဲးလိၤအဝဲအံၤ မ့ၢ်တၢ်လၢအတဘၣ်ယွၤအသး, ဒီးမ့ၢ်တၢ်လၢအတဂ့ၤ, ဒီးမ့ၢ်တၢ်လၢအကမၣ်န့ၣ်လီၤ. လံာ်စီဆှံတၢ်အုၣ်သး, အ့းဖ့းစူးအဆၢဒိၣ် 6 အဆၢဖိ 1, ဖိသၣ်သ့ၣ်ဧၢ, စိာ်သုမိၢ်သုပၢ်လၢကစၢ်အပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအလိၤလီၤ. ဒီးလံာ်အ့းဖ့းစူးအဆၢဒိၣ် 6 အဆၢဖိ 1 ဖဲအံၤပာ်ဖျါထီၣ်ဝဲဒၣ်လၢ ဖိသၣ်သ့ၣ်ဧၢ, စိာ်သုမိၢ်သုပၢ်လၢကစၢ်အပူၤတက့ၢ်. လၢတၢ်န့ၣ်အဃိ, နမ့ၢ်တပှဲၤထီၣ်ဒံး 18 နံၣ်, ဒီးနမ့ၢ်တဒိကနၣ်နမိၢ်နပၢ်အတၢ်သိၣ်က့ၤသီက့ၤ, ဒီးနမိၢ်နပၢ်မ့ၢ်တြီနၤလၢနတဘၣ်ဆဲးနလိၤ tattoo ဘၣ်န့ၣ်, နမ့ၢ်ဆဲးအီၤန့ၣ် မ့ၢ်တၢ်လၢအကမၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ် တၢ်လၢဖိသၣ်န့ၣ် ကဘၣ်ဒိကနၣ်အမိၢ်အပၢ်အကလုၢ်န့ၣ်လီၤ. လံာ်စီဆှံခံဆၢတဆၢ, ကလၤတံအဆၢဒိၣ် 5 အဆၢဖိ 19 တုၤလၢ 21, ဒီးတၢ်မၤဘၣ်ဃးဒီးပဖံးပညၣ်တဖၣ်အိၣ်ဖျါဝဲလီၤ. မ့ၢ်အအံၤ, တၢ်မၤကမၣ်မုၣ်ကမၣ်ခွါ, တၢ်အဲၣ်တလ့အဲၣ်တဘီ, တၢ်သးကတၢ, တၢ်ဘါတၢ်ဂီၤ, တၢ်ဟူးတၢ်ယီ, တၢ်ထီဒုၣ်ထီဒါ, တၢ်အ့ၣ်လိာ်ဆိးက့လိာ်, တၢ်ခိၣ်ထဲသိးလိာ်သး, တၢ်သူၣ်ဒိၣ်သးဟ့, တၢ်ဂ့ၢ်လိာ်ဘှီလိာ်, တၢ်လီၤမုၢ်လီၤဖး, တၢ်အစုတလီၤဃုာ်ဘၣ်, တၢ်သးကါ, တၢ်မၤသံပှၤကညီ, တၢ်အီမူၤသံး, တၢ်မၤပှဲၤဧိၤဝီၤဧိၤ, ဒီးတၢ်ဒ်န့ၣ်အသိးတဖၣ်လီၤ. တၢ်လၢယစံးဘၣ်သု, ယစံးဘၣ်ကဒီးသုဒ်န့ၣ်အသိး, ပှၤလၢအမၤတၢ်ဒ်န့ၣ်တဖၣ် တန့ၢ်ဘၣ်သးယွၤအဘီအမုၢ်ဘၣ်. လၢတၢ်န့ၣ်အဃိ, ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ဖဲအံၤလံာ်စီဆှံပာ်ဖျါထီၣ်ဝဲဒၣ်လၢ နမ့ၢ်အိၣ်ဒီးတၢ်ပာ်သးလၢအကမၣ်, နမ့ၢ်ဆဲး tattoo လၢအဘၣ်ထွဲဒီးတၢ်မူၤတၢ်ဘှီး, လၢအဘၣ်ထွဲဒီးတၢ်ကလုာ်ကလိၤ, လၢအဘၣ်ထွဲဒီးတၢ်မၤကမၣ်မုၣ်ကမၣ်ခွါ, လၢအမ့ၢ်ဘၣ်ထွဲဒီးတၢ်စူၤဆူၣ်ခီၣ်တကး, တၢ်မၤမူၤဧိၤပှဲၤဧိၤ, ဒီးတၢ်မၤသံမၤဝီ, တၢ်လီၤမုၢ်လီၤဖး, လၢအမ့ၢ်ဘၣ်ထွဲဒီးတၢ်ဝံတၢ်နါသ့ၣ်တဖၣ်န့ၣ် မ့ၢ်တၢ်လၢအကမၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်, ပှၤလၢအအဲၣ်ကစၢ်ယွၤကိးဒံကိးနီၢ်ဂၤဒဲး, ဒီးပှၤလၢယွၤအသးစီဆှံဆှၢအီၤကိးဒံကိးနီၢ်ဂၤဒဲးန့ၣ်, အဝဲသ့ၣ်တမၤတၢ်ဒ်န့ၣ်အသိးသ့ၣ်တဖၣ်ဘၣ်. တမၤဝဲဒၣ်တၢ်လၢအထီဒါလိာ်အသးဒီးကစၢ်ယွၤအကလုၢ်ကထါသ့ၣ်တဖၣ်ဘၣ်. တၢ်စံးဆၢခံထံၣ်တထံၣ်, တၢ်ကတိၤဖုၣ်ကိာ်ဖဲအံၤစံးဝဲဒၣ်, နမ့ၢ်ဆဲးနလိၤအိၣ်ဒီးတၢ်ပာ်သးလၢအဘၣ်န့ၣ်, တၢ်ဆဲးလိၤန့ၣ် ဘၣ်လၢနဂီၢ်လီၤ. ဒီးအဝဲအံၤမ့ၢ်တၢ်မ့ၢ်တၢ်တီန့ၣ်လီၤ. နမ့ၢ်ဆဲးနလိၤလၢအိၣ်ဒီးတၢ်ပာ်သးလၢအဘၣ်, လၢအမ့ၢ်ဝဲဒၣ်တၢ်လၢအဟ့ၣ်လၤဟ့ၣ်ကပီၤကစၢ်ယွၤန့ၣ်, လၢနဂီၢ်ဘၣ်ဝဲဒၣ်န့ၣ်လီၤ. လံာ်စီဆှံတၢ်အုၣ်သး, လံာ်ရိမ့ၤအဆၢဒိၣ် 8 အဆၢဖိ 14, အဂ့ၢ်ဒ်အံၤ, ဖဲဒၣ်ပှၤလၢယွၤအသးဆှၢအီၤတဖၣ်န့ၣ် မ့ၢ်ယွၤအဖိလီၤ. လံာ်ရိမ့ၤဖဲအံၤတဲဝဲဒၣ်လၢ ပှၤလၢယွၤအသးဆှၢအီၤသ့ၣ်တဖၣ်န့ၣ် မ့ၢ်ဝဲဒၣ်ယွၤအဖိန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးသ့ၣ်ဧၢ, နမ့ၢ်အဲၣ်ဒိးဆဲးထဲးထူ, နမ့ၢ်အဲၣ်ဒိးဆဲးနလိၤန့ၣ် အခီၣ်ထံးန့ၣ် မ်နကသံကွၢ်သမံသမိးဒီးကစၢ်ယွၤန့ၣ်တက့ၢ်. မ်နဃ့န့ၢ်ယွၤအသးစီဆှံလၢအကဒုးနဲၣ်နၤ, တၢ်ဆဲးလိၤအံၤ မ့ၢ်တၢ်လၢအဂ့ၤဧါ, မ့တမ့ၢ်မ့ၢ်တၢ်လၢအတဂ့ၤဘၣ်လဲၣ်န့ၣ်တက့ၢ်. မ်နသံကွၢ်သမံသမိးဒီးကစၢ်ယွၤလီၤတံၢ်လီၤဆဲးန့ၣ်တက့ၢ်. မ်နသံကွၢ်လီၤက့ၤနနီၢ်ကစၢ်အသးန့ၣ်တက့ၢ်. မ့ၢ်ယအဲၣ်ဒိးဆဲးထဲးထူအဝဲအံၤန့ၣ် မ့ၢ်လၢယနီၢ်ကစၢ်အလၤကပီၤအဂီၢ်ဧါ, မ့မ့ၢ် မ့ၢ်လၢကစၢ်ယွၤအလၤကပီၤအဂီၢ်တခီလဲၣ်န့ၣ်တက့ၢ်. မ့ၢ်ယအဲၣ်ဒိးဆဲးယလိၤအဝဲအံၤန့ၣ် မ့ၢ်ဒ်သိးပှၤကထံၣ်ဒိၣ်ယၤအဂီၢ်ဧါ, မ့ၢ်ယအဲၣ်ဒိးဆဲးယလိၤအဝဲန့ၣ် မ့ၢ်ဒ်သိးယကအိၣ်ဖျါဃံလၤအဂီၢ်ဧါ, မ့ၢ်ယအဲၣ်ဒိးဆဲးယလိၤအဝဲအံၤန့ၣ် မ့ၢ်ဒ်သိးယက promote မၤဂ့ၤထီၣ်ဝဲဒၣ် တၢ်ကလုာ်ကလိၤအဂ့ၢ်အကျိၤဧါ, မ့ၢ်ယအဲၣ်ဒိးဆဲးယလိၤအဝဲအံၤန့ၣ် မ့ၢ်လၢတၢ် promote မၤဂုၤထီၣ်ပသီထီၣ်ဝဲဒၣ်တၢ်မူၤတၢ်ဘှီးဧါန့ၣ် မ်ပကသမံသမိးလီၤက့ၤပနီၢ်ကစၢ်အသးန့ၣ်တက့ၢ်. အဂ့ၢ်ဒ်အံၤ, တၢ်လၢသးစီဆှံန့ၣ် အဝဲတဆှၢနၤဆူနကမၤတၢ်ဒဲးဘးနီတဘျီဘၣ်န့ၣ်လီၤ. တၢ်လၢယွၤအသးစီဆှံန့ၣ် တဆှၢနၤလၢနကမၤတၢ်သ့ၣ်တဖၣ်လၢအထီဒါလိာ်အသးဒီး လံာ်စီဆှံတၢ်အုၣ်အသး, လံာ်စီဆှံအတၢ်မ့ၢ်တၢ်တီဘၣ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးသ့ၣ်ဧၢ, ယဟ့ၣ်ကူၣ်နၤလၢတချုးလၢနဆဲးနလိၤ, တချုးလၢနဆဲးဒံးထဲးထူဘၣ်န့ၣ်, မ်နကသမံသမိးကွၢ်ဒီးကစၢ်ယွၤလီၤတံၢ်လီၤဆဲးတက့ၢ်. မ်နကတိၤသကိးတၢ်ဒီးယွၤအသးစီဆှံလီၤတံၢ်လီၤဆဲးန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ်, နမ့ၢ်မၤဝဲဒၣ်အိၣ်ဒီးတၢ်ပာ်သးလၢအဘၣ်, ဒီးနတၢ်ဆဲးထဲးထူအဝဲန့ၣ် မ့ၢ်ကဲထီၣ်ဝဲဒၣ်တခါလၢအဟ့ၣ်လၤဟ့ၣ်ကပီၤကစၢ်ယွၤန့ၣ်, လံာ်စီဆှံတတြီဝဲဒၣ်ဘၣ်န့ၣ်လီၤ. ဘၣ်ဆၣ်မ်နကမၤအိၣ်ဒီးတၢ်ပလီၢ်သး, မ်နကမၤအီၤဃူဃိာ်လီၤပလိာ်ဒီး လံာ်စီဆှံတၢ်နဲၣ်ကျဲအိၣ်ဝဲအသိးန့ၣ်တက့ၢ်. လံာ်စီဆှံ 21 ဆၢ, ယဲၢ်မိၤၡ့အဆၢဒိၣ် 6 အဆၢဖိ 7 တုၤလၢ 9, ဒီးနဘၣ်သိၣ်က့ၤသီက့ၤနဖိနလံၤလၢအီၤ, ဒီးတုၤနဆ့ၣ်နီၤလၢနဟံၣ်ပူၤ, ဒီးတုၤနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်ဒီး နကဘၣ်ကတိၤတၢ်လၢအဂ့ၤအကျိၤလီၤ. နဘၣ်ကံၢ်နစုဒီးအီၤလၢတၢ်ပနီၣ်အဂီၢ်, ဒီးကကဲထီၣ်တၢ်အဘိလၢနမဲာ်အဘၢၣ်စၢၤလီၤ. ဒီးနဘၣ်ကွဲးအီၤလၢနဟံၣ်ထူၣ်အလိၤ, ဒီးလၢနတြဲၤအလိၤလီၤ. ဒီးယဲၢ်မိၤၡ့အဆၢဒိၣ် 6 အဆၢဖိ 7 ဖဲအံၤပာ်ဖျါထီၣ်ဝဲဒၣ်လၢ ဒ်သိးဒီးပသုတသးပ့ၤနီၣ်ကစၢ်ယွၤအတၢ်မၤလိာ်တဂ့ၤအဂီၢ်န့ၣ်, မ်ပကကွဲးလီၤအီၤလၢပဟံၣ်ထူၣ်အကပၤ, ဒီးမ်ပကကွဲးလီၤအီၤလၢပဟံၣ်ဒူၣ်အကပၤန့ၣ်တက့ၢ်. လၢတၢ်န့ၣ်အဃိ နကထံၣ်ဝဲဒၣ်လၢတၢ်လီၢ်အါပူၤ လၢထံခွးအလိၤန့ၣ် ဘၣ်တၢ်ကွဲးလီၤအီၤ ယွၤမ့ၢ်ယပှၤကွၢ်အသိးန့ၣ်လီၤ. ဒီးလၢဟံၣ်အကပၤန့ၣ် အါဘျီနကထံၣ်ဝဲဒၣ်လၢ ယွၤမ့ၢ်ပဟံၣ်အခိၣ်န့ၣ်လီၤ. လၢတၢ်န့ၣ်အဃိ ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အါဒံအါဂၤန့ၣ် ဆဲးတၢ်ပနီၣ်လၢအလိၤဘၣ်ထွဲဒီးလံာ်စီဆှံန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်လၢယအဲၣ်ဒိးတဲအီၤဖဲအံၤန့ၣ် တၢ်တမံၤဂ့ၤတမံၤဂ့ၤလၢနမၤအီၤ မ့မ့ၢ်လၢယွၤအလၤအကပီၤအဂီၢ်န့ၣ် လံာ်စီဆှံတထီဒါဝဲဒၣ်ဘၣ်န့ၣ်လီၤ. ဘၣ်ဆၣ်သနာ်က့ နမ့ၢ်မၤအီၤလၢနနီၢ်ကစၢ်အလၤကပီၤအဂီၢ်, နမ့ၢ်မၤအီၤလၢအတဟ့ၣ်လၤဟ့ၣ်ကပီၤကစၢ်ယွၤ, နမ့ၢ်မၤအီၤဒ်သိးပှၤကထံၣ်ဒိၣ်နၤ, ဒီးနမ့ၢ်မၤအီၤလၢတၢ်ပာ်သးလၢအကမၣ်န့ၣ် တၢ်ဆဲးလိၤန့ၣ် ကမၣ်ဝဲဒၣ်န့ၣ်လီၤ. ဘၣ်ဆၣ်နမ့ၢ်မၤအီၤလၢယွၤလၤကပီၤအဂီၢ်, ဒီးနတၢ်ဆဲးလိၤအဝဲန့ၣ် မ့မ့ၢ်တၢ်တခါလၢအထုးဘူးနၤဒီးကစၢ်ယွၤ, မ့မ့ၢ်တၢ်တခါလၢအမၤအါထီၣ်နတၢ်အဲၣ်ကစၢ်ယွၤ, မ့မ့ၢ်တၢ်တခါလၢအဒုးစဲဘူးနၤဒီးကစၢ်ယွၤန့ၣ် လံာ်စီဆှံတတြီဝဲဒၣ်ဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် လံာ်စီဆှံတဲဘၣ်ပှၤလၢ ကယဲၢ်တၢ်လၢပအီၣ်တမံၤလၢ်လၢ်, ကယဲၢ်တၢ်လၢပအီတမံၤလၢ်လၢ်, ဒီးကယဲၢ်တၢ်လၢပမၤအီၤတမံၤလၢ်လၢ်န့ၣ် မ်ပကမၤအီၤလၢယွၤလၤကပီၤအဂီၢ်န့ၣ်တက့ၢ်. လၢတၢ်န့ၣ်အဃိ တၢ်စံးဆၢမ့ၢ်ဝဲဒၣ်ဒ်အံၤန့ၣ်လီၤ. နမ့ၢ်ဆဲးနလိၤ, နမ့ၢ်ဆဲးထဲးထူ လၢတၢ်ဂ့ၢ်လၢအကမၣ်, လၢတၢ်ပာ်သးလၢအကမၣ်န့ၣ် မ့ၢ်လီၤ. တၢ်ဆဲးထဲးထူအဝဲအံၤ ကမၣ်ဝဲဒၣ်န့ၣ်လီၤ. ဘၣ်ဆၣ် နမ့ၢ်ဆဲးအီၤလၢတၢ်ဟ့ၣ်လၤဟ့ၣ်ကပီၤကစၢ်ယွၤ, နမ့ၢ်ဆဲးအီၤဒ်သိးနအဲၣ်ကစၢ်ယွၤအါထီၣ်, နမ့ၢ်ဆဲးအီၤဒ်သိးနတၢ်အိၣ်မူကဟ့ၣ်လၤဟ့ၣ်ကပီၤကစၢ်ယွၤအါထီၣ်န့ၣ် မ့ၢ်တၢ်လၢအဘၣ်ဝဲဒၣ်န့ၣ်လီၤ. တၢ်ကတိၤဖုၣ်ကိာ်လၢခံကတၢၢ်ဖဲအံၤစံးဝဲဒၣ်, ဒီပုၢ်ဝဲၢ်ဧၢ, ယွၤအဘီအမုၢ်န့ၣ် တဘၣ်ဃးဒီးတၢ်အ့ၣ်လိာ်ဆိးက့လိာ်ဘၣ်. ဒီးမ့ၢ်တၢ်မ့ၢ်တၢ်တီန့ၣ်လီၤ. တၢ်လၢကစၢ်ယွၤအဘီအမုၢ်န့ၣ် တဘၣ်ထွဲလိာ်အသးဒီးတၢ်အ့ၣ်လိာ်ဆိးက့လိာ်ဘၣ်. တဘၣ်ထွဲလိာ်အသးဒီးတၢ်လီၤမုၢ်လီၤဖးဘၣ်. တဘၣ်ထွဲလိာ်အသးဒီးတၢ်ထီဒုၣ်ထီဒါလိာ်အသးဘၣ်န့ၣ်လီၤ. ဒ်ယတဲတ့ၢ်အသိးန့ၣ်လီၤ. ပှၤအိၣ်ဝဲဒၣ်တနီၤလၢ အထီဒါဝဲဒၣ်တၢ်ဆဲးလိၤထဲးထူန့ၣ်လီၤ. ဒီးပှၤအိၣ်ဝဲဒၣ်တနီၤလၢ အဆီၣ်ထွဲဝဲဒၣ်ထဲးထူတၢ်ဆဲးလိၤန့ၣ်လီၤ. ခံခါလိာ်န့ၣ် မ့ၢ်တၢ်လၢအကမၣ်, ဒီးခံခါလိာ်န့ၣ် မ့ၢ်တၢ်လၢအဘၣ်န့ၣ်လီၤ. ဒီးဘၣ်မနုၤအဃိယတဲဒ်န့ၣ်လဲၣ်န့ၣ်, နမ့ၢ်ဆဲးနလိၤ အိၣ်ဒီးတၢ်ပာ်သးလၢအကမၣ်, အိၣ်ဒီးတၢ်ပာ်ထီၣ်ထီသး, အိၣ်ဒီးတၢ်ပာ်ဖျါထီၣ်တၢ်ကလုာ်ကလိၤန့ၣ် မ့ၢ်တၢ်လၢအကမၣ်န့ၣ်လီၤ. နမ့ၢ်ဆဲးနလိၤ ခီဖျိလၢနတဒိကနၣ်နမိၢ်နပၢ်အကလုၢ်န့ၣ် မ့ၢ်တၢ်လၢအကမၣ်န့ၣ်လီၤ. ဘၣ်ဆၣ်နမ့ၢ်ဆဲးနလိၤ ဒ်သိးနကအဲၣ်ကစၢ်ယွၤအါထီၣ်, ဒ်သိးနသုတသးပ့ၤနီၣ်ကစၢ်ယွၤအတၢ်မၤဂ့ၤလၢနဂီၢ်, ဒ်သိးဒီးနတၢ်အဲၣ်ကစၢ်ယွၤကစဲဘူးအါထီၣ်အဂီၢ်န့ၣ် မ့ၢ်တၢ်လၢအဘၣ်ဝဲဒၣ်န့ၣ်လီၤ. ဘၣ်ဆၣ်သံနီထီၣ်လၢကစၢ်ယွၤအသးစီဆှံ တဆှၢနၤလၢနကမၤတၢ်ဒဲးဘးနီတဘျီဘၣ်န့ၣ်လီၤ. ကစၢ်ယွၤအသးစီဆှံ တဆှၢနၤလၢနကအ့ၣ်လိာ်ဆိးက့လိာ်နသးဘၣ်န့ၣ်လီၤ. ကစၢ်ယွၤအသးစီဆှံတဆှၢနၤနီတဘျီ လၢနကမၤဝဲဒၣ်တၢ်လၢအထီဒါဝဲဒၣ် ကစၢ်ယွၤသ့ၣ်တဖၣ်နီတဘျီဘၣ်န့ၣ်လီၤ. လံာ်စီဆှံဖဲအံၤစံးဝဲဒၣ်, ရိမ့ၤအဆၢဒိၣ် 14 အဆၢဖိ 17, အဂ့ၢ်ဒ်အံၤ, ယွၤအဘီအမုၢ်တမ့ၢ်တၢ်အီၣ်တၢ်အီဘၣ်, မ့ၢ်တၢ်တီတၢ်လိၤ, ဒီးတၢ်ဃူတၢ်ဖိး, ဒီးတၢ်သးခုလၢသးစီဆှံအပူၤလီၤ. ဒီပုၢ်ဝဲၢ်, တၢ်လၢယွၤအဘီအမုၢ်အဝဲအံၤန့ၣ် တဘၣ်ထွဲဝဲဒၣ်ဒီးတၢ်အ့ၣ်လိာ်ဆိးက့လိာ်ဘၣ်, တဘၣ်ထွဲဝဲဒၣ်ဒီးတၢ်လီၤမုၢ်လီၤဖးဘၣ်, တဘၣ်ထွဲဝဲဒၣ်ဒီးတၢ်တဲအါပူၤအါလိာ်သးလၢတၢ်ဂ့ၢ်တၢ်ကျိၤအဖီခိၣ်ဘၣ်န့ၣ်လီၤ. တၢ်လၢယွၤအဘီအမုၢ်န့ၣ် ဘၣ်ထွဲဝဲဒၣ်ဒီးတၢ်ဃူတၢ်ဖိး, ဘၣ်ထွဲဝဲဒၣ်ဒီးတၢ်ဟ့ၣ်လၤဟ့ၣ်ကပီၤကစၢ်ယွၤ, ဒီးဘၣ်ထွဲဝဲဒၣ်ဒီးတၢ်ယူးယီၣ်ပာ်ကဲလိာ်သးန့ၣ်လီၤ. ဒီးယွၤအဘီအမုၢ်န့ၣ် ဘၣ်ထွဲဝဲဒၣ်ဒီးတၢ်သးခုလၢယွၤအသးစီဆှံအပူၤန့ၣ်လီၤ. လံာ်စီဆှံခံဆၢတဆၢ, ရိမ့ၤအဆၢဒိၣ် 14 အဆၢဖိ 19, မၤသးဒ်န့ၣ်ဒီး မ်ပလူၤတၢ်ဘၣ်ဃးဒီးတၢ်ဃူတၢ်ဖိး, ဒီးတၢ်ဒုးထီၣ်ဒုးထီလိာ်သးသကိးသကိးတက့ၢ်. ဒီးလံာ်ရိမ့ၤဖဲအံၤတဲဘၣ်ပှၤလၢ မ်ပကလူၤသကိးတၢ်ဃူတၢ်ဖိး, မ်ပကအိၣ်ဃူအိၣ်ဖိးသကိးလိာ်ပသးန့ၣ်တက့ၢ်. ဒီးအန့ၣ်အန့ၣ် မ်ပကဟ့ၣ်လၤဟ့ၣ်ကပီၤလိာ်ပသး, ဒီးမ်ပကဆီၣ်ထွဲလိာ်ပသး, ဒ်သိးပတၢ်အိၣ်မူကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်လၢကစၢ်ယွၤအဘီအမုၢ်န့ၣ် တမ့ၢ်ဝဲဒၣ်တၢ်အ့ၣ်လိာ်ဆိးက့လိာ်ဘၣ်, တမ့ၢ်ဝဲဒၣ်တၢ်ထီဒုၣ်ထီဒါလိာ်သးဘၣ်, မ့ၢ်ဝဲဒၣ်တၢ်ဃူတၢ်ဖိး, ဒီးမ့ၢ်ဝဲဒၣ်တၢ်သးခုလၢကစၢ်ယ့ၣ်ၡူးခရံာ်အပူၤ, ဒီးမ့ၢ်ဝဲဒၣ်တၢ်မၤထီၣ်မၤထီလိာ်သး, ဒီးမ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးသ့ၣ်ဧၢ, ခဲအံၤ ယနာ်သပှၢ်ကတၢၢ်လၢနကသ့ၣ်ညါဝဲဒၣ် တၢ်လၢပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ဆဲးထဲးထူဂ့ၤဧါ, မ့တမ့ၢ်ဆဲးထဲးထူတဂ့ၤဘၣ်လဲၣ်န့ၣ် နနီၢ်ကစၢ်နသ့ၣ်ညါလံန့ၣ်လီၤ. တၢ်စံးဆၢမုၢ်ကၢၢ်တဲဝဲဒၣ်န့ၣ်လီၤ. နမ့ၢ်ဆဲးထဲးထူလၢတၢ်ပာ်သးလၢအကမၣ်, နမ့ၢ်ဆဲးထဲးထူလၢတဟ့ၣ်လၤဟ့ၣ်ကပီၤကစၢ်ယွၤဘၣ်န့ၣ် မ့ၢ်တၢ်လၢအကမၣ်န့ၣ်လီၤ. ဘၣ်ဆၣ်တၢ်ဂီၤလၢနကဆဲးအီၤလၢနလိၤ မ့မ့ၢ်တၢ်လၢအဟ့ၣ်လၤဟ့ၣ်ကပီၤကစၢ်ယွၤ, မ့မ့ၢ်တၢ်လၢအဆှၢဘူးထီၣ်နၤဒီးကစၢ်ယွၤ, မ့မ့ၢ်တၢ်လၢအဒုးသ့ၣ်နီၣ်ထီၣ်နၤလၢကစၢ်ယွၤအဲၣ်နၤဆံးအါလဲၣ်န့ၣ် မ့ၢ်တၢ်လၢအဘၣ်န့ၣ်လီၤ. လၢတၢ်န့ၣ်အဃိ နနီၢ်ကစၢ်ဒၣ်နဲ နဆၢတဲာ်အီၤလၢနနီၢ်ကစၢ်သ့လံန့ၣ်လီၤ. တၢ်လၢယအဲၣ်ဒိးတဲအီၤန့ၣ်မ့ၢ်ဝဲဒၣ် တၢ်လၢကစၢ်ယွၤအဘီအမုၢ်န့ၣ် တဘၣ်ထွဲလိာ်အသးဒီးတၢ်အ့ၣ်လိာ်ဆိးက့လိာ်ဘၣ်, တဘၣ်ထွဲလိာ်အသးဒီးတၢ်ခိၣ်ထဲသိးလိာ်သးဘၣ်, တဘၣ်ထွဲလိာ်အသးဒီးတၢ်လီၤမုၢ်လီၤဖးဘၣ်. တၢ်လၢကစၢ်ယွၤအဘီအမုၢ်န့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံ, မ့ၢ်ဝဲဒၣ်တၢ်အဲၣ်လိာ်ကွံလိာ်သး, တၢ်တိစၢၤမၤစၢၤလိာ်သး, တၢ်ကဟုကယာ်လိာ်သး, တၢ်မၤလဲၤထီၣ်လဲၤထီလိာ်သး, ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သး, ဒီးတၢ်သးခုဝဲဒၣ်လၢကစၢ်ယွၤအသးစီဆှံအပူၤန့ၣ်လီၤ. တၢ်ကတိၤလၢခံကတၢၢ်, မ်ပကတီၤဒီးပတလးမူးပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအအဲၣ်ပှၤတုၤအဒိးသံတ့ၢ်အသးလၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ, တုၤအဟဲကိးက့ၤပှၤတစုတက့ၢ်. အၤမ့ၣ်.